ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ် ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် ပာ်ဂံၢ်ပာ်ဘါလီၤနသးတက့ၢ်န့ၣ်လီၤ. ပူအဝဲအံၤ ဘၣ်တၢ်လဲၤဟံးန့ၢ်အီၤလၢ Kalen ပုံပြင်များ အ Facebook page အပူၤ, ဒီးပူအဝဲအံၤ ဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်တဲဝဲဒၣ်တဘျီန့ၣ်, လၢပှၢ်တဘ့ၣ်အပူၤန့ၣ်, ပဒဲအိၣ်ဝဲဆိးဝဲဒၣ်တဒုန့ၣ်လီၤ. ပဒဲဖိတဒုန့ၣ်အိၣ်ဝဲဒၣ်ဒီးအတံၤသကိးအါမး, ဒီးလၢအသကိးအကျါ အဝဲမ့ၢ်ဝဲဒၣ်ပဒဲတဒုလၢ ဘၣ်တၢ်ပာ်ကဖၢအီၤသ့စ့ၢ်ကီးန့ၣ်လီၤ. တၢ်စံးဝဲဒၣ်တနံၤန့ၣ်, ပဒဲဖိတဒုန့ၣ် နၢ်ဟူဝဲဒၣ်ထွံၣ်သ့ၣ်တဖၣ်အတၢ်ကိးပသူဖးဒိၣ်န့ၣ်လီၤ. ပဒဲဖိတဒုန့ၣ်မ့ၢ်လၢအပျံၤတၢ်ဒိၣ်မးအဃိ, အဝဲအိၣ်ဝဲဒၣ်တဒုတဘူၣ်ဘၣ်, ဒီးလဲၤဃ့ၢ်ဝဲဒၣ်လၢအသကိးတၤဟိအအိၣ်န့ၣ်လီၤ. လဲၤဒီးဃ့တၢ်မၤစၢၤလၢတၤဟိအအိၣ် ဒီးစံးဝဲဒၣ်, တံၤသကိးဧၢ, ယနၢ်ဟူဝဲဒၣ်ထွံၣ်လၢပှၢ်ပူၤအတၢ်ကိးပသူအဃိ, ယဟဲဃ့ၢ်လၢနအိၣ်လီၤ. ဟီၣ်ထီၣ်ကွံာ်ထွံၣ်လၢပှၢ်ပူၤသ့ၣ်တဖၣ်န့ၣ်လၢ နနၢၤအခိၣ်ဆူန့ၣ်မး. တၤဟိတခီစံးဝဲ, မ့ၢ်ဝဲသၢ, ယမၤန့ၢ်ဝဲသၢ, ဘၣ်ဆၣ်နာ်သက့ တမ့ၢ်ခဲကနံၣ်အံၤဘၣ်. ယတချုးဒံးဘၣ်, နလဲၤတဲပၠးကွၢ်တၤသူမး. ဒ်န့ၣ်ဒီးပဒဲဖိတဒုန့ၣ် လဲၤဃ့ၢ်ဝဲဒၣ်လၢတၤသူအအိၣ်, ဒီးစံးဝဲဒၣ်, ယတံၤသကိးလၢအဂံၢ်ဆူၣ်ဘါဆူၣ်ဧၢ, မၤစၢၤယၤစ့ၢ်မး. ထွံၣ်လၢပှၢ်ပူၤသ့ၣ်တဖၣ်ကအီၣ်ယၤလီၤ. မၤစၢၤယၤလၢနီဟးထီၣ်န့ၢ်ယၤထွံၣ်သ့ၣ်တဖၣ်န့ၣ်မး. ဖဲန့ၣ်ဒီးတၤသူတဒုန့ၣ်စံးဆၢဝဲဒၣ် ပဒဲတဒုန့ၣ်ဒ်အံၤ, အါ, ဝံသးစူၤလီၤတံၤသကိးဧၢ, ယဟၢဖၢလီၤဘဲဒိၣ်မးအဃိ, ယကဘၣ်ဟးဃုအီၣ်ယဆၣ်လီၤ. ယလီၤဘှံးဒိၣ်မးန့ၣ်လီၤ. နလဲၤတဲကွၢ်နသကိးတၤအုးမး. ပဒဲဖိတဒုန့ၣ်လဲၤဃ့ၢ်ကဒီးလၢတၤအုးအအိၣ်န့ၣ်လီၤ. ဃ့ဝဲတၢ်မၤစၢၤတန့ၢ်, ဒီးလဲၤတုၤကဒီးလၢကဆီအအိၣ်, ဝံၤဒီးမဲာ်တဲးလဲးအအိၣ်, တကးဘၣ်လဲၤဃ့ဝဲတၢ်မၤစၢၤလၢအသကိးပဒဲအအိၣ်တဒုဘၣ်တဒုန့ၣ်လီၤ. ဘၣ်ဆၣ်နာ်သက့ မတဂၤမးတအိၣ်ကတဲာ်ကတီၤအသးလၢကမၤစၢၤအီၤဘၣ်. ပဒဲဖိတဒုန့ၣ်အသးဘၣ်ဒိနာ်သက့ နၢ်ဝဲပၢၢ်ဝဲဒၣ်န့ၣ်လီၤ. ပဒဲဖိတဒုန့ၣ်လဲၤဃ့ၢ်အိၣ်ခူသူၣ်လၢတပှီၤလၢ်အဃိ, ပူၤဖျဲးထီၣ်ဘၣ်လၢထွံၣ်အတၢ်မၤကီမၤခဲအပူၤန့ၣ်လီၤ. စးထီၣ်ဖဲန့ၣ်ဒီး ပဒဲဖိတဒုန့ၣ် မ့ၢ်ထံၣ်ဘၣ်တၢ်တမံၤလၢ်လၢ် ကျဲးစၢးဒီးပာ်ဂံၢ်ပာ်ဘါလီၤအသးန့ၣ်လီၤ. ပဒဲဖိန့ၣ်နၢ်ပၢၢ်က့ၤဝဲဒၣ်လၢ တၢ်ပာ်ဂံၢ်ပာ်ဘါပှၤဂၤန့ၣ် တမ့ၢ်တၢ်လၢအလီၤတံၢ်အဃိ, တၢ်ပာ်ဂံၢ်ပာ်ဘါလီၤနီၢ်ကစၢ်သးန့ၣ် အဘျုးကအိၣ်လီၤ. ဒီးတၢ်တဲပူအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးတၢ်တဲပူအံၤအဲၣ်ဒိးတဲပလီၢ်ပှၤလၢ တၢ်ပာ်ဂံၢ်ပာ်ဘါလီၤပသးန့ၣ် မ့ၢ်တၢ်လၢအကါဒိၣ်ကတၢၢ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ဒ်ပူဖိအသိး ပှၤဂၤတအိၣ်ကတဲာ်ကတီၤအသးထီဘိလၢကမၤစၢၤပှၤဘၣ်န့ၣ်လီၤ. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့ ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး. သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ် မ်သုက like န့ၢ်ပှၤ comment န့ၢ်ပှၤ ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.